သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးသူၣ်ဂ့ၢ်သးကျိၤအ library, လံာ်ရိဖှိၣ်ဒၢးအတၢ်မၤလိ လၢ Leadership and the Bible, J. Robert Clinton ကွဲးဝဲ, ဒီးလံာ်ခံဘ့ၣ်တဘ့ၣ်, J. Robert Clinton န့ၣ် အဝဲစံးန့ၢ်က့ၤ လံာ်ယိၤဘးလီၤ. 1 မိၤၡ့ဝံၤဒီး အဝဲတလဲၤဆူ 2 မိၤၡ့, အဝဲစံးန့ၢ်ဝဲဒၣ်လံာ်ယိၤဘး, ဒီးတနံၤညါန့ၣ် ပကမၤလိသကိးလံာ်ယိၤဘး အတၢ်ကဲခိၣ်ကဲနၢ် lessons သ့ၣ်တဖၣ်လီၤ. တၢ်မၤလိတဖၣ်, ဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတဘ့ၣ်အပူၤ ပှဲၤမးဒီးတၢ်ကဲခိၣ်ကဲနၢ်အတၢ်မၤလိ လၢပကမၤလိန့ၢ်ဂံၢ်န့ၢ်ဘါ ပှဲၤလၢအမ့ၢ်ခိၣ်နၢ်တဖၣ်မ့ၢ် ပှဲၤလၢအမ့ၢ်တၢ်အိၣ်ဖှိၣ်ဖိ ပှဲၤလၢအမ့ၢ်အပျဲၢ်အဘီၣ် ပှဲၤလၢတဂၤဘၣ်တဂၤ, ဒီးပှဲၤလၢအမ့ၢ် ထံကီၢ်ခိၣ်နၢ်သ့ၣ်တဖၣ် ပကဘၣ်မၤလိန့ၣ်လီၤ. ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပကမၤလိ ပကန့ၢ်ဂံၢ်န့ၢ်ဘါဒီး ပကဲထီၣ်တၢ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဘး အဝဲဘၣ်တၢ်ကွဲးအီၤလၢချးခးနးန့ၣ်လီၤ. တချုးခရံာ်အနံၣ် လၢအနံၣ် 10000 ဘျဲၣ်, အဝဲန့ၣ် ဘၣ်တၢ်ကွဲးအီၤ, ဒီးအဝဲဘၣ်တၢ်ပာ်အီၤဒ်အမ့ၢ် လံာ်လၢအပှဲၤမးဒီးတၢ်သးတီဒီးကစၢ်ယွၤ လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤအံၤန့ၣ်လီၤ. လံာ်ယိၤဘးအတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်, ပှၤတဂၤအိၣ်ဝဲလၢကီၢ်အူစးအပူၤ, အမံၤမ့ၢ်စီၤယိၤဘးလီၤ. ပှၤတဂၤန့ၣ် မ့ၢ်ပှၤအလၢအပှဲၤအတီအလိၤ, ဒီးပှၤလၢအပျံၤယွၤ, ဒီးပှၤဟးဆှဲးတၢ်အၢလီၤ. အဝဲအံၤစီၤယိၤဘး ဘၣ်တၢ်ပာ်ဖျါထီၣ်အတၢ်မ့ၢ်တၢ်လီၤတံၢ်လီၤဆဲး ဒ်လံာ်စီဆှံအတၢ်ကွဲးအသိး, ဒီးအဝဲမ့ၢ်ပှၤလၢအသးတီဒီးကစၢ်ယွၤ, ဟးဆှဲးတၢ်အၢ, ပှၤလၢအဂ့ၤ, ဒီးပှၤလၢအတီအလိၤတဂၤလီၤ. ဒီးအဝဲန့ၣ်မုၣ်ကီၤလံၢ်မၤကွၢ်, ကစၢ်ယွၤတၢ်တၢ်ဒီးမုၣ်ကီၤလံၢ်, ဒီးမုၣ်ကီၤလံၢ်မၤကွၢ်အီၤ, ဒီးအဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အကလုာ်ကလုာ်မျိုး ဘၣ်ဆၣ်က့ အဝဲအသးတီဒီးကစၢ်ယွၤအဃိသတးန့ၣ်န့ၣ်ဒီး လံာ်တဘ့ၣ်အံၤန့ၣ်န့ၣ် ပကြၢးမၤလိအီၤ, ဒီးအဝဲမ့ၢ်စ့ၢ်ကီးကစၢ်ယွၤအတံၤသကိးတဂၤ, အဃိသတးန့ၣ် လံာ်စီဆှံတဘ့ၣ်အံၤန့ၣ်န့ၣ် ပကြၢးဖးအီၤ ပကြၢးမၤလိအီၤ, မ့ၢ်လၢအမ့ၢ်ယွၤအတံၤသကိးအတၢ်ဂ့ၢ်တၢ်ကျိၤ, ဒီးကကဲထီၣ်ခိၣ်နၢ်အတၢ်မၤလိလၢပဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ဂ့ၢ်အဂုၤအဂၤဒုဒီး ပတတဲလၢ လၢအဘၣ်ဃးဒီး leadership lessons နီၤ, ခိၣ်နၢ်အတၢ်မၤလိတဖၣ်န့ၣ်န့ၣ် တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် isolation process, isolation process, တၢ်အိၣ်ဘၣ်ထဲတဂၤဧိၤအကတီၢ်တဖၣ်, တၢ်အိၣ်ဘၣ်ထဲတဂၤဧိၤအကတီၢ်တဖၣ် အဝဲပကိးလၢ isolation process. တဘျီတခီၣ်န့ၣ် ပတၢ်အိၣ်မူအပူၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တမံၤတမံၤ မတၤမးတအိၣ်ဒီးပှၤ မတၤမးတဆၢထၢၣ်ဃုာ်ဒီး လၢတၢ်ဂ့ၢ်တမံၤအဖီခိၣ်န့ၣ် ပဝဲပဆိကမိၣ်လၢတၢ်အံၤန့ၣ် မ့ၢ်တၢ်မ့ၢ်တၢ်တီလီၤ. ဘၣ်ဆၣ်က့န့ၣ် ပှၤတထံၣ်ဒ်အမ့ၢ်တၢ်မ့ၢ်တၢ်တီနီတဂၤဧိၤ အဝဲအံၤန့ၣ် မ့ၢ်ဝဲဒၣ် isolation process လၢပဂီၢ်လီၤ. ဖဲအံၤန့ၣ် စီၤယိၤဘး အဝဲဘၣ်တၢ်ဆူးတၢ်ဆါ, ဘၣ်တၢ်ဆူးတၢ်ဆါဒီးအတံၤသကိးဟဲဒီးတဲအဝဲသ့ၣ် နမၤတၢ်ဒဲးဘး နမၤတၢ်အၢတၢ်သီ ပီၢ်ယၢ်လီၤက့ၤနသး, ဒ်သိးကစၢ်ယွၤန့ၣ် ပှၤတီပှၤလိၤန့ၣ်န့ၣ် အခီပညီတဘၣ်တၢ်ဆူးတၢ်ဆါတၢ်နးတၢ်ဖှီၣ် အခီပညီန့ၣ်န့ၣ် နးနးကျံၤကျံၤဒ်အံၤအသိးဘၣ်. နၤတဂၤန့ၣ်န့ၣ် မ့ၢ်ဒၣ်လၢနသးတတီဒီးကစၢ်ယွၤအဃိသတးဒီး ပီၢ်ယၢ်လီၤက့ၤ အဝဲန့ၣ်အတံၤသကိးတဂၤခံဂၤသၢဂၤဟဲဒီးတဲ တုၤဒၣ်လဲာ်အဟံၣ်ဖိဃီဖိသ့ၣ်တဖၣ် ဒီးအဖိအလံၤသ့ၣ်တဖၣ်လီၤမၢ်ခဲလၢာ် ဒီးအမါလၢအအိၣ်ဒီးအီၤစ့ၢ်ကီးန့ၣ်န့ၣ်ဒီး တဲအီၤလၢဆိၣ်နယွၤဒီးသံတက့ၢ်. ဒီးတၢ်ဒ်န့ၣ်အသိးန့ၣ် အဝဲန့ၣ်မ့ၢ်ဝဲဒၣ် isolation process လၢပဂီၢ်လီၤ. ဒီးအခီပညီပဘၣ်ကွၢ်ဆၢၣ်မဲာ် ပကစၢ်သးဘိယ့ၣ်ၡူးခရံာ်မတၤမးတအိၣ်လၢအဝဲအဂီၢ်, ဒီးဘၣ်တၢ်မၤတရီတပါ ဘၣ်တၢ်ဒုၣ်ဒွဲၣ်စံးအၢအီၤ ဘၣ်တၢ်ပာ်ဒ့ၣ်ပာ်ဝဲတၢ်မၤမဲာ်ဆှးအီၤ ဒီးဘၣ်တၢ်မၤအၢမၤနးအီၤ ဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤ ဒီးအခီပညီန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်စ့ၢ်ကီး လၢညါခီန့ၣ် လဲၤသံလဲၤမီတၢ်န့ၣ်လီၤ. ဘၣ်ဆၣ်မ်န့ၣ်ဒီး လၢခံအံၤန့ၣ် ထီၣ်လီၤဃ့ၢ်ခဲလၢာ်ခဲဆ့ ဒီးအပျဲၢ်ကျါတဂၤဒၣ်လဲာ်န့ၣ် အဝဲဟ့ၣ်လီၤကွံာ်အီၤ ဒီးအဝဲအံၤန့ၣ်န့ၣ် ပလီၢ်ဘၣ်လၢဒုၣ်ဒါစုပူၤ တၢ်ခံးအကတီၢ်, အဝဲအံၤန့ၣ် တၢ်ခံးအကတီၢ် ခဲအံၤန့ၣ် မုၢ်နၤတၢ်ခံးအကတီၢ်လီၤ. အဃိသတးန့ၣ်န့ၣ်ဒီး အဝဲန့ၣ်မ့ၢ် isolation process စီၤယိၤဘးအဂီၢ်န့ၣ် ဘၣ်ဆူးဘၣ်ဆါ, ဒီးနမ့ၢ်ဖးကွၢ်လၢလံာ်ယိၤဘးအဆၢဒိၣ် 30 ညါပူၤန့ၣ် စံးဝဲဒၣ်အဖံးန့ၣ်ကိၢ်ဃိာ်, ဒီးအဃံယဲန့ၣ်ကနိး ဒ်န့ၣ်စါယဲန့ၣ်လီၤ. နၢအုၣ် တၢ်ယဲန့ၣ် ပှၤကိးလၢ skin cancer, bone cancer တၢ်ဝဲယဲန့ၣ် ပှၤကတဲလၢအဃံန့ၣ် မနၤခီန့ၣ် ကနိး အံးထုးကစ့ တၢ်ဒ်န့ၣ်တၢ်မံတန့ၢ် အဝဲယဲန့ၣ်န့ၣ် isolation process လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ဘၣ်ဆၣ်က့န့ၣ်ဒီး ကစၢ်ယွၤအိၣ်ဒီးအီၤ ဒ်အခီပညီန့ၣ် ဒ်လၢ လံာ် 1 မိၤၡ့ပမၤလိအသိးန့ၣ်န့ၣ် the presence of God ကစၢ်ယွၤန့ၣ် အိၣ်ဒီးအီၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီအတၢ်လဲလိာ်အသးန့ၣ်လီၤ. Paradigm shift, paradigm shift စံးယါန့ၣ်န့ၣ် နထံၣ်တၢ်မ့ၢ်တၢ်တီတခါန့ၣ် တၢ်တခါန့ၣ် နမ့ၢ်ထံၣ်အီၤဒ်အမ့ၢ်ဝဲတီဝဲန့ၣ် there is a paradigm လၢနဂီၢ်လီၤ. အခီပညီန့ၣ်န့ၣ် paradigm စံးယါန့ၣ် တၢ်လၢပထံၣ်အီၤ ဒီးပပာ်အီၤဒ်အမ့ၢ်တၢ်မ့ၢ်တၢ်တီန့ၣ်န့ၣ် အဝဲပ paradigm လီၤ. နလဲၤမၢပထုးကွံာ်တန့ၢ် ညၣ်အုၣ်ထံန့ၣ်န့ၣ် ပဝဲပှၤကညီတကလုာ်အဂီၢ်န့ၣ် ပအီၣ်ဘဲ အဝဲန့ၣ်ပ paradigm လီၤ. နမ့ၢ်ခွဲးလီၤမ့ၢ် နဖီကသူထဲလဲၣ်ထဲလဲၣ် အကလုာ်ကလုာ်မျိုး ညၣ်အုၣ်ထံမံတအိၣ်နီၤ. အခီပညီန့ၣ် မိၢ်ဟဲသးတၢ်တူၢ်ဟဲမံတအိၣ်န့ၣ် ပဝဲတနီၤန့ၣ် ပအီၣ်မ့ၢ်တနုာ် ပအီၣ်မ့ၢ်တဘဲဧိၤ အဝဲန့ၣ် the paradigm လၢပဂီၢ်လီၤ. မိၢ်ဟဲသးမးကဘၣ်ဟဲကဘၣ်အူ ဒ်န့ၣ်စါယဲန့ၣ်နီၤ. ပှၤတနီၤနီၤန့ၣ် ပှၤတနီၤနီၤန့ၣ် အ paradigm န့ၣ်မ့ၢ်ဒၣ် တၢ်ဝံၣ်သိဝံၣ်ကဘဲၣ်နီၤ. အဝဲတၢ်ဆံၣ်တၢ်အူ တၢ်ဟဲတၢ်ဟီတၢ်အခၣ် အဝဲဆၢန့ၣ် ပှၤလၢအအဲၣ်ဒိးအီၣ်တၢ်အဖီခိၣ်န့ၣ် အဝဲန့ၣ်အ paradigm လီၤ. ဒီးဒ်သိးဒီးယသကိးတဂၤန့ၣ် အဝဲဒၣ်အ paradigm န့ၣ် အဝဲတဲဒၣ်လၢ တၢ်မ့ၢ်ထံၣ်ပှၤလၢအဒိၣ်ဒိၣ်န့ၣ် အဝဲန့ၣ်န့ၣ် အခီပညီ တၢ်အဲၣ်ဘၣ်အီၤဘၣ်, ပှၤလၢအနီၢ်ထီ, ပှၤလၢအဒိၣ်ထီ, အဝဲန့ၣ် ပသရၣ်အဝဲန့ၣ် အိၣ်မူဒံး ဘၣ်ဆၣ်က့န့ၣ် အမါန့ၣ် စူးကွံာ်အသးအံၤန့ၣ်နီၤ အဝဲတဲဒၣ်လၢ တၢ်ဝါသနာအိၣ် တၢ်အဲၣ်ဘၣ် အဝဲအ paradigm လီၤ. ပှၤတနီၤကအဲၣ်ဘၣ်ပှၤလၢအဃဲၤဃဲၤဖိယဲန့ၣ်နီၤ. အခီပညီ လံာ်စီဆှံတၢ်မ့ၢ်တၢ်တီစ့ၢ်ကီးန့ၣ် အဝဲန့ၣ်န့ၣ် ကစၢ်ယွၤဆိၣ်ဂ့ၤဒၣ်ပှၤလၢအတီအလိၤလီၤ. ပှၤလၢအတတီတလိၤန့ၣ် ကစၢ်ယွၤတဆိၣ်ဂ့ၤ အဃိသတးစီၤယိၤဘး ဘၣ်ကွၢ်ဆၢၣ်မဲာ်တၢ်တီ တၢ်ဆူးတၢ်ဆါန့ၣ်န့ၣ် အဝဲန့ၣ်ပှၤအါတက့ၢ်အ paradigm န့ၣ်န့ၣ် မ့ၢ်ဒၣ် စီၤယိၤဘးအိၣ်မူလၢတၢ်တတီတလိၤအပူၤအဃိလီၤ. ဘၣ်ဆၣ်က့န့ၣ်ဒီး စီၤယိၤဘးဒုဒီးဆၢထၢၣ်ဒၣ်လၢအ paradigm ညါပူၤလီၤ. တၢ်ဘၣ်ကွၢ်ဆၢၣ်မဲာ်တၢ်ဝဲ တၢ်တမၤကမၣ်ကစၢ်ယွၤမနုၤမး ဒီးလၢခံအံၤန့ၣ်န့ၣ် ပှၤယဲန့ၣ်န့ၣ် ဘၣ်တူၢ်လိာ်က့ၤဝဲလီၤ. တၢ်လၢစီၤယိၤဘး အဝဲပကိးလၢ paradigm shift ဒ်သိးယဲယတဲ တၢ်အဒိလၢဘၣ်ဃးဒီး paradigm shift န့ၣ်န့ၣ် လၢညါပှၤစံၣ်တၢ်အထီဘၣ်, ပှၤစံၣ်တၢ်အထီန့ၣ် ပှၤဘၣ်ကွၢ်လၢအမဲာ်ညါဒီးပှၤဘၣ်စံၣ်ဒ်အံၤအီၤ, ဒီးပှၤတဂၤန့ၣ်လဲၤကွၢ်ဒီးတဲလၢနတၢ်ဝဲန့ၣ်တဘၣ်ဧၢ, ဒီးတဲလၢ နဘၣ်စံၣ်လၢနလီၢ်ခံအီၤ, နချၢဃံတခီ, နမ့ၢ်ချးတၢ်န့ၣ် နချးတၢ်နစုဒ်န့ၣ်တစိၢ်, နမ့ၢ်ချးဒ်အံၤန့ၣ် အဝဲပိာ်စိာ် ဒီးအဝဲတဲဒၣ်လၢ နကဘၣ်စံၣ်လၢနလီၢ်ခံ, နစံၣ်ကွၢ်တၢ်လၢနမဲာ်ညါဒီးမး နစံၣ်အီၤပတလိၤန့ၣ် နကလဲၤစံၣ်လၢနလီၢ်ခံ, ဒီးအဝဲဒၣ်ကၠီၣ်န့ၢ်ပှၤမး, ကၠီၣ်န့ၢ်ပှၤမးဒီးပှၤစံၣ်ဒီး ဖဲ Olympic အဝဲန့ၣ်န့ၣ် ပှၤလၢအစံၣ်တၢ်လၢအချၢဃံတဂၤန့ၣ် အဝဲမၤန့ၢ်အထီကတၢၢ် ဘၣ်ဆၣ်ဝဲန့ၣ် ပှၤတဲဝဲလၢ နစံၣ်တၢ်နံၤတမး ပှၤတဟ့ၣ်အီၤ champion ဒ်န့ၣ်စ့, ဘၣ်ဆၣ်လၢခံအံၤန့ၣ်န့ၣ် ပှၤစံၣ်တၢ်ထီဒၣ်လၢတၢ်အချၢလီၤ. နစံၣ်စံၣ်ဒီး နဘျံးကဒါက့ၤနသးလၢနချၢ ဒီးနစံၣ်ဖျိးထီ ဖးထီလီၤ. အဝဲအံၤအဃိသတးန့ၣ် ပှၤဘၣ်ဟ့ၣ်က့ၤ ပှၤလၢအစံးတၢ်ဝဲန့ၣ်န့ၣ် လၢပှၤတဟ့ၣ်အီၤ champion ပှၤဘၣ်ဟ့ၣ်က့ၤအီၤ champion အဝဲန့ၣ်န့ၣ် ပကိးလၢ paradigm shift အဃိသတးန့ၣ်န့ၣ်ဒီး ပှၤကညီတကလုာ် ပှၤဆိကမိၣ်သးလၢပှၤအၢပှၤသီ ပှၤပူထီၣ်လီထီၣ်တၢ် တမျိးတမျာ် ဘၣ်ဆၣ်က့ မုၢ်မဆါတနံၤ ပှၤကညီတကလုာ် ပှၤထံၣ်က့ၤလၢ ပှၤလၢအသးတီ အဝဲပှၤကဘၣ်ထံၣ်ပှၤဒ်န့ၣ်စ့ၢ် ဒီး paradigm shift န့ၣ်န့ၣ် တၢ်ထံၣ်က့ၤတၢ်မ့ၢ်တၢ်တီအတၢ်လဲလိာ်အသးအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် character testing တၢ်သကဲးပဝး တၢ်မၤကွၢ်တၢ်သကဲးပဝး အဃိသတး နတဲလၢ စီၤယိၤဘး မ့ၢ်ပှၤအတီအလိၤ, မ့ၢ်ပှၤအလၢအပှဲၤ, မ့ၢ်လၢအပှၤအပျံၤယွၤ ပှၤဟးဆှဲးတၢ်အၢ, အဝဲန့ၣ် character testing န့ၣ် အိၣ်လၢအဂီၢ်, အိၣ်လၢအဂီၢ်ထီဘိလီၤ. အဃိသတးန့ၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်ဝဲတၢ်ဝဲ အဃိသတးန့ၣ်ဒီး ဖဲတၢ်အိၣ်မူလၢပတၢ်စံးတၢ်ကတိၤ လၢပတၢ်ပာ်သူၣ်ပာ်သး လၢပတၢ်ဆၢထၢၣ်ဆ့ၣ်နီၤ အဝဲန့ၣ် character testing အိၣ်အါယံၤလီၤ. လၢနကျိၣ်နစ့အဖီခိၣ်, လၢနလီၢ်နလၤအဖီခိၣ်, လၢနတၢ်မ့ၢ်တၢ်အဖီခိၣ်, လၢနတၢ်သ့ၣ်ညါနၢ်ပၢၢ်အဖီခိၣ် အဝဲန့ၣ် character testing န့ၣ် အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပသုတလီၤမၢ်ကွံာ်လၢပသကဲးပဝး တၢ်သကဲးပဝးအတၢ်မၤကွၢ်ပှၤတဂ့ၤ. စီၤယိၤဘးအဟံၣ်ဖိဃီဖိ ဖိမုၣ်ဖိခွါ တၢ်ထူးတၢ်တီၤ ဒီးအဆၣ်ဖိကီၢ်ဖိ တၢ်ခဲလၢာ်လီၤမၢ် ဒီးအဝဲအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး အတၢ်အိၣ်ဆူၣ်အိၣ်ချ့လီၤမၢ်ခဲလၢာ်ခဲဆ့လီၤ. ဘၣ်ဆၣ်က့န့ၣ်ဒီး အဝဲဒၣ်အိၣ်ဒီးတၢ်သးတီဒီးကစၢ်ယွၤအံၤန့ၣ်လီၤ. ဒီးလွံၢ်မံၤတမံၤအံၤန့ၣ် တၢ်ဆိၣ်ဂ့ၤလၢအဘၣ်ကူ contagious blessing တၢ်လၢတၢ်ဆိၣ်ဂ့ၤဆိၣ်ဝါန့ၣ် ဘၣ်ကူဘၣ်ဂာ်. အဃိသတးန့ၣ်န့ၣ်ဒီး စီၤယိၤဘး အဝဲဘၣ်ဆိၣ်ဂ့ၤဆိၣ်ဝါဒီးအဖိအလံၤအဟံၣ်ဖိဃီဖိယဲန့ၣ် ဘၣ်ဆိၣ်ဂ့ၤဆိၣ်ဝါ အပှၤမၤတၢ်ဖိယဲ တၢ်ဖိတၢ်လံၤဆၣ်ဖိကီၢ်ဖိ ဘၣ်ဆၣ်က့အံၤန့ၣ်ဒီး မုၣ်ကီၤလံၢ်အံၤန့ၣ် မၤကွၢ်ဒီးတၢ်သ့ၣ်တဖၣ်ခဲလၢာ်န့ၣ် လၢာ်ကွံာ်ဝဲလီၤ. ဘၣ်ဆၣ်က့အံၤန့ၣ်ဒီး လၢခံအံၤန့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ဒိၣ်ထီၣ်ဝဲအါမးအံၤန့ၣ်လီၤ. ခံစး လၢစီၤယိၤဘးအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤ တၢ်သးတီလိာ်သးလၢာ်လၢာ်ဆ့ဆ့ exclusive loyalty ပှၤဖးဒိၣ်တဖၣ် တၢ်ကဲခိၣ်ကဲတၢ်ဖံးတၢ်မၤလၢအသးတီလိာ်သးလၢာ်လၢာ်ဆ့ဆ့ဒီးယွၤအံၤ ပာ်ဖျါထီၣ်လၢလံာ်ယိၤဘးအပူၤန့ၣ်လီၤ. Exclusive loyalty, exclusive loyalty စံးန့ၣ်န့ၣ် နတၢ်ထူးတၢ်တီၤမံလီၤမၢ်ဘၣ်ဆၣ်က့ သးတီဒီးကစၢ်ယွၤ နဟံၣ်ဖိဃီဖိမံလီၤ သးတီဒီးကစၢ်ယွၤ, နတံၤသကိးမ့ၢ်ပာ်ဒ့ၣ်ပာ်ကမၣ်နၤဒ်လဲၣ်ဒ်လဲၣ်ဂ့ၤန့ၣ်ဒီး နဘၣ်သးတီဒီးကစၢ်ယွၤလီၤ. မုၢ်မဆါတနံၤညါအံၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤ, တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ပာ်ဒ့ၣ်ပာ်ကမၣ်အီၤ, ဘၣ်တၢ်ချုးဒ့ၣ်ချုးကမၣ် အကျ့အကျံမျိုးမျိုးလီၤ. ဘၣ်ဆၣ်က့န့ၣ်ဒီး exclusive loyalty လၢပတၢ်ဖှီၣ်တၢ်ယာ်အဃိ, ဒီးလၢပတၢ်ပလီၢ်ပလၤတအိၣ်အဃိ, ပကျိာ်ပစ့တအိၣ်အဃိ, ပှၤမ့ၢ်တဲပှၤဒ်အံၤဒ်အံၤ ဘၣ်ဆၣ်က့န့ၣ်ဒီး အိၣ်ဒီးပဘၣ်သးတီဒီးကစၢ်ယွၤလၢာ်လၢာ်ဆ့ဆ့အံၤန့ၣ်လီၤ. ဒီးတၢ်မၤလိဃုမံၤတမံၤအံၤန့ၣ်န့ၣ် တၢ်ဆိၣ်ဂ့ၤအတၢ်မၤ blessing functions လံာ်ယိၤဘးပာ်ဖျါထီၣ် တၢ်ဆိၣ်ဂ့ၤအတၢ်မၤလၢပှၤဖးဒိၣ်တဖၣ် တၢ်ကဲခိၣ်ကဲနၢ်အပူၤ ဆူအဖိတဖၣ်အအိၣ် ဒီးဆူအတံၤသကိးတဖၣ်လၢအဘါထုကဖၣ်န့ၢ်ဝဲ လၢယွၤအတၢ်ဆိၣ်ဂ့ၤဆိၣ်ဝါတဖၣ်အဂီၢ်လီၤ. အဃိသတးန့ၣ်ဒီး အဝဲအံၤန့ၣ် စီၤယိၤဘး အဝဲဒၣ်ဘါထုကဖၣ်က့ၤတၢ် ဒီးအဝဲဒၣ် လၢလံာ်ယိၤဘးလၢခံကတၢၢ်ညါပူၤန့ၣ် တဲဒၣ်လၢစီၤယိၤဘးဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤဝဲဒၣ် လံာ်ယိၤဘးအဆၢဒိၣ် 42 န့ၣ် အဝဲတဲဒၣ် ဒီးယွၤဆိၣ်ဂ့ၤစီၤယိၤဘးအကတၢၢ်န့ၣ် ဒိၣ်န့ၢ်အခီၣ်ထံးလီၤ. ဒီးအိၣ်ဝဲဒီးအသိအမဲာ်တလဲၣ်စဲန့ၣ်, ဒီးစီၤယိၤဘးမူဝဲအနံၣ် အနံၣ် 140, စီၤယိၤဘးအသးပှၢ်တ့ၢ်, ဒီးလဲၤနုာ်ဝဲဆူ အဝဲအံၤန့ၣ်န့ၣ် အသးပှၢ်တ့ၢ် ဒီးပှဲၤဒီးမုၢ်နံၤမုၢ်နၤတဖၣ်အံၤန့ၣ်လီၤ. စီၤယိၤဘးအိၣ်ဒီးအတၢ်ထုကဖၣ်, အဝဲအံၤန့ၣ် ဖဲအဆၢဖိ 10 န့ၣ်, ဒီးတုၤစီၤယိၤဘးဘါထုကဖၣ်န့ၢ်အတံၤသကိးအဂီၢ်ဒီး, ယွၤမၤကဒါက့ၤအတၢ်ကဲကုၢ်လီၤ. ဒီးယွၤမၤအါထီၣ်စီၤယိၤဘးအတၢ်ကဲကုၢ်, ယိၤဘးအတၢ်ခဲလၢာ်အလီၢ်ခံစးလီၤ. အဝဲန့ၣ် blessing functions နကဘၣ်ထုကဖၣ်တၢ် လၢပှၤကဘၣ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. လွံၢ်ခါတခါန့ၣ် တၢ်န့ၢ်သါအတၢ်လီၤစၢၤကဒီးဆူညါ continuous heritage အဃိသတးန့ၣ်န့ၣ်ဒီး စီၤယိၤဘးဘၣ်ဆိၣ်ဂ့ၤဆိၣ်ဝါ, ဒီးလၢခံန့ၣ် အဖိအလံၤသ့ၣ်တဖၣ်အါထီၣ် ဒီးဘၣ်ဆိၣ်ဂ့ၤဆိၣ်ဝါဝဲဒၣ်အံၤန့ၣ်လီၤ. အဝဲအံၤန့ၣ် တၢ်န့ၢ်သါအတၢ်လီၤစၢၤဆူညါ continuous heritage တၢ်ဆိၣ်ဂ့ၤဆိၣ်ဝါန့ၣ် အဝဲတအိၣ်ကတီၢ်ဖဲန့ၣ်ဘၣ်, လီၤစၢၤကဒီးဆူညါလီၤ. ဘၣ်တၢ်မၤကီမၤခဲမၤတံာ်တာ်အီၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ယွၤအတၢ်ဆိၣ်ဂ့ၤဆိၣ်ဝါ, တၢ်သးတီအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ် တအိၣ်ကတၢၢ်ဝဲ တအိၣ်ကတၢၢ်ဝဲဘၣ်လီၤ. အဃိသတးန့ၣ်ဒီး ဒီပုၢ်ဝဲၢ်တနီၤနီၤန့ၣ် သးတီဒီးကစၢ်ယွၤ ဘၣ်ဖှီၣ်ဘၣ်ယာ် ဘၣ်ဆၣ်က့လၢခံန့ၣ် အဖိအလံၤဆဲန့ၣ် ဘၣ်ဆိၣ်ဂ့ၤဆိၣ်ဝါလၢပတုၤဆူထံဂၤကီၢ်ဂၤ အီၣ်ကုၢ်အီပှဲၤ အဝဲန့ၣ်ပကိးလၢ အဝဲပကိးဝဲဒၣ်လၢ continuous heritage လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပဃ့ထီၣ်သးညီလၢနၤလီၤ. ခိၣ်နၢ်အတၢ်မၤအံၤန့ၣ်မ့ၢ်ဒၣ်တၢ်သးတီဒီးကစၢ်ယွၤလီၤ. လၢကတီခိၣ်ရိၣ်မဲအပှၤကလုာ်အဂီၢ်မ့ၢ်ဂ့ၤ, လၢကတီခိၣ်ရိၣ်မဲအထံအကီၢ်ကဒုးဆၢက့ၤအဒုၣ်ဒါအဂီၢ်, အဝဲအံၤန့ၣ်န့ၣ် လံာ်စီဆှံတပာ်ဖျါထီၣ်စီၤယိၤဘးအဂ့ၢ်ဘၣ်. လံာ်စီဆှံပာ်ဖျါထီၣ်ဒၣ်စီၤယိၤဘးလၢအတၢ်တူၢ်ဘၣ်ခီၣ်ဘၣ်ခဲလၢာ်သ့ၣ်တဖၣ်အပူၤန့ၣ် တီဒီးကစၢ်ယွၤ, တသမၢကစၢ်ယွၤဘၣ်. မ့ၢ်ပှၤတဂၤလၢအတီဒီးကစၢ်ယွၤလၢာ်လၢာ်ဆ့ဆ့ character testing န့ၣ် အဝဲမၤနၢၤဝဲဒၣ် isolation process သ့ၣ်တဖၣ်, ဒီး paradigm shift သ့ၣ်တဖၣ် အဝဲန့ၣ် အဝဲဟ့ၣ်ထီၣ်ဝဲလီၤ. ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ ဒ်သိးပကတီဒီးကစၢ်ယွၤ, ပတၢ်သကဲးပဝး, ပတၢ်အိၣ်မူ, ပတၢ်ရ့ဒီးကစၢ်ယွၤ, ကမ့ၢ်တၢ်လၢတၢ်ပှဲၤ, တၢ်ဆိၣ်ဂ့ၤဆိၣ်ဝါလၢယွၤအဂီၢ် ထံကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.